ပှၤအိၣ်ဝဲထဲတဂၤ, မ့ၢ်ပှၤလၢအဲၣ်နၤဒိၣ်, လၢနသးသမူတစိၤ. မ်သုဘၣ်မုာ်ထီဘိတက့ၢ်. တနံၤမ့ၢ်ဝဲလါမၢ်ၡးအသီ 20, 2022, ဒီးပကမၤလိသကိးလံာ် 1 စီၤပၤ အဆၢ 13, အဆၢဖိ 1 ပလၢ 34 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်ဒီးပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, ဒီးနလုၢ်အီၣ်လုၢ်အီပှၤတၢ်ဘျုးလီၤ. ဒီးကတီၢ်နၣ်ရံၣ်ခဲအံၤ ပကတဲာ်ကတီၤပသး လၢပကမၤလိကစၢ်ယွၤအကလုၢ်ကထါန့ၣ် ဘၣ်တၢ်ဂံၢ်တၢ်ဘါတၢ်ကူၣ်သ့တၢ်သးဆး, ဒီးကစၢ်ယွၤကွၢ်က့ၤပှၤတဂၤဘၣ်တဂၤ မ့ၢ်ဟံၣ်ဖိဃီဖိဒူၣ်ဖိထၢဖိဒူသဝီတၢ်အိၣ်ဖှိၣ်ဖိ အိၣ်ဆိးလီၢ်တပူၤလၢ်လၢ်, ယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါ တၢ်အဲၣ်တၢ်ကွံအပစီထံ တၢ်ကူၣ်သ့တၢ်သးဆးသ့ၣ်တဖၣ် ကလီၤဘၣ်လၢပလိၤထူးထူးတီၤတီၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 1 စီၤပၤ အဆၢ 13 အဆၢဖိ 1 ပလၢ 34 တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ယူဒၤသ့လးယွၤအဝံ, အခီပညီန့ၣ် ယွၤအဝံလၢကီၢ်ယူဒၤအပူၤ, ယွၤအဝံလၢဘ့ၤသ့လးအပူၤ, အဝဲအံၤန့ၣ် လံာ်စီဆှံတဆၢဒိၣ်အံၤ ပာ်ဖျါထီၣ်ဝဲ အဝဲသ့ၣ်တဖၣ်အတၢ်ဖံးတၢ်မၤ, ဒီးယၤရၤဘၣ်, ရၤဘၣ်ပိာ်အၢတုၤအသံ, ယူဒၤသ့လးယွၤအဝံ, ရၤဘၣ်ပိာ်အၢတုၤအသံ, အခီပညီန့ၣ်န့ၣ် စီၤယၤရၤဘၣ် အဝဲအံၤန့ၣ် အံၣ်စရ့လး အဒူၣ် 10 အစီၤပၤ ဝဲဒၣ်ပိာ်ဝဲဒၣ်တၢ်အၢန့ၣ် အဝဲလုၢ်ထီၣ်ပာ်ထီၣ် တၢ်စုတၢ်ကဝီၤတၢ်ဖီၣ်သ့ၣ်တဖၣ်အိၣ်, ဒီးမဟါကတနံၤ အဝဲပာ်ဖျါထီၣ်တၢ်ဂ့ၢ်ဝဲသ့ၣ်တဖၣ်လီၤ. ယူဒၤအပှၤ ယွၤအပှၤကညီဝံတဂၤအဂ့ၢ်, ဘ့ၤသ့လးဝံသးပှၢ်တဂၤအဂ့ၢ်, ဒီးစီၤယၤရၤဘၣ် လၢအပိာ်ထွဲကျဲအၢသ့ၣ်တဖၣ်အဂ့ၢ်အံၤန့ၣ် ဘၣ်တၢ်ပာ်ဖျါထီၣ်ဝဲလၢ လံာ်စီဆှံတဆၢဒိၣ်အံၤအပူၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 21 ဒီး 22 လီၤ. အဆၢဖိ 21, 22 န့ၣ်စံးဝဲဒၣ်, ဒီးကိးထီၣ်ဝဲဆူယွၤအပှၤကညီလၢအဟဲဝဲလၢယူဒၤဒီးစံးဝဲဒၣ်, ယွၤစံးဒ်အံၤ, နမ့ၢ်ပူထီၣ်ယွၤအထးခိၣ်, ဒီးတတိၢ်န့ၢ်ဘၣ်တၢ်မၤလိာ်လၢယွၤနကစၢ်မၤလိာ်နၤ, ဒီးဟဲက့ၤကဒါက့ၤ, ဒီးအီၣ်ကိၣ်ဒီးအီထံ လၢအလီၢ်ဖဲယွၤစံးဘၣ်နၤ အီၣ်ကိၣ်တဂ့ၤ, အီထံတဂ့ၤန့ၣ်ဒီး, နစိာ်တဟဲဘၣ်ဆူနပၢ်အသွၣ်ခိၣ်အပူၤဘၣ်. အခီပညီန့ၣ်န့ၣ်, အခီပညီန့ၣ် အဝဲယူဒၤအစီၤပၤတဂၤန့ၣ် အဝဲဒၣ်မ့ၢ်လဲၤဒီးတဲဘၣ်စီၤယၤရၤဘၣ်န့ၣ် အဝဲတဘၣ်အီၣ်ဘၣ်အီဘၣ်တၢ်ဘၣ်, ဒီးအဝဲဟဲက့ၤအခါ ဝံသးပှၢ်တဂၤန့ၣ် အတၢ်လဲၤကွဲအီၤဒီးအီၣ်တၢ်အီတၢ်ဒီးဝံသးပှၢ်န့ၣ်လီၤ. အဝဲအဃိသတးန့ၣ်ဒီး အဝဲအစိာ်န့ၣ် တက့ၤဆူအပၢ်အသွၣ်ခိၣ်ဘၣ်. ဒီးအဝဲန့ၣ်န့ၣ် တၢ်ကလုၢ်ထူတၢတဘီ, တၢ်ကလုၢ်ထူခံဘီတဘီန့ၣ် အဆၢဖိ 33, 34 န့ၣ်လီၤ. အဝဲန့ၣ်ပာ်ဖျါထီၣ်စီၤယၤရၤဘၣ် အဝဲဒၣ်ပိာ်ဝဲဒၣ်ကျဲလၢအအၢလီၤ. အခီပညီ အံၣ်စရ့လးအဒူၣ် 10 အစီၤပၤစ့ၢ်ကီးန့ၣ် ပိာ်ဝဲဒၣ်ကျဲလၢအအၢအဂ့ၢ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်အိၣ်မူန့ၣ်န့ၣ် ဒ်သိးကဘၣ်လိာ်ဝဲလၢကစၢ်ယွၤအမဲာ်ညါအဂီၢ်န့ၣ် ပလိၣ်ဘၣ်ဝဲဒၣ်ခိၣ်နၢ် စီၤလိၤစီၤပၤသ့ၣ်တဖၣ်လၢကလဲၤတၢ်လၢတၢ်တီတၢ်လိၤ တၢ်စီတၢ်ဆှံဒ်ယွၤအတၢ်မၤလိအသိး, ဒီးပလိၣ်ဘၣ်ဒီးဝံသ့ၣ်တဖၣ် လၢအကလဲၤတၢ်ဒ်ယွၤအကျဲမ့ၢ်ကျဲတီအသိးန့ၣ်လီၤ. John C Maxwell အဝဲစံးဝဲဒၣ်လၢ ခိၣ်နၢ်န့ၣ် မ့ၢ်တၢ်လၢအရ့ဒိၣ်ဒီးစံးဝဲဒၣ်လၢ Everything rises and falls on leader အံၤန့ၣ်လီၤ. တၢ်ခဲလၢာ်န့ၣ် လဲၤထီၣ်လဲၤထီဂ့ၤ လီၤပှီၢ်ဂ့ၤန့ၣ် အဝဲန့ၣ်န့ၣ်မ့ၢ်ဒၣ်လၢအခိၣ်နၢ်အဃိအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ယွၤပှၤကညီထီဒါယၤ ဖိသၣ်ကဖျဲးယိၤၡံယၤ, ယွၤပှၤကညီန့ၣ်ထီဒါယွၤ, ယွၤပှၤကညီထီဒါယၤ, ယၤဝဲန့ၣ်စီၤယၤရၤဘၣ်လီၤ. ဖိသၣ်ကဖျဲးယိၤၡံယၤ, အဝဲန့ၣ်ဖိသၣ်တဂၤန့ၣ်န့ၣ် ကအိၣ်ဖျဲးထီၣ်, အဝဲန့ၣ်လၢခံအံၤန့ၣ်ဒီး အဝဲန့ၣ်န့ၣ် တၢ်မၤအသး တၢ်ကတိၤ ယံာ်ဝဲဒၣ်အနံၣ်လၢ 300, 300 ဒီးအဝဲန့ၣ်န့ၣ် စီၤပၤစီၤယိၤၡံယၤန့ၣ် အိၣ်ဖျဲၣ်ထီၣ်ဝဲဒၣ်အံၤန့ၣ်လီၤ. အဝဲအံၤန့ၣ်န့ၣ် ယူဒၤ ယွၤအပှၤကညီ အိၣ်ဒီးယွၤအတၢ်ကစီၣ် စီၤပၤယိၤၡံယၤ ဘီမုၢ်လီၤဖးဝံၤဒီးအဝဲန့ၣ် အနံၣ် 300 န့ၣ်န့ၣ် အဝဲစီၤပၤယိၤၡံယၤန့ၣ်န့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်အံၤန့ၣ်လီၤ. ဒီးအဝဲဒၣ်ကမၤစီကွံာ်ဝဲဒၣ် ဝံအဘျၣ်သ့ၣ်တဖၣ် လၢအလုၢ်ထီၣ်တၢ်စုတၢ်ကဝီၤ ကစၢ်အဂၤတဖၣ် false prophets န့ၣ်န့ၣ် ကစၢ်ယွၤကမၤဝံ ယိၤၡံယၤကမၤပျီကွံာ်ဝဲဒၣ်န့ၣ်လီၤ. ဆူညါတၢ်ကမၤအသး အဝဲအံၤန့ၣ် ပာ်ဖျါထီၣ်ဝဲလၢလံာ်စီဆှံတတီၤအံၤအပူၤ ခဲအံၤအတၢ်မၤအသးသ့ၣ်တဖၣ်အိၣ်ဖျါထီၣ်ဝဲဒၣ်လၢ လံာ်စီဆှံတတီၤအံၤအပူၤန့ၣ်လီၤ. အဆၢဖိ 1 ပလၢအဆၢဖိ 10 လီၤ. အဆၢဒိၣ် 13 အဆၢဖိ 1 ပလၢ 10 န့ၣ်စံးဝဲဒၣ်, ဒီးကွၢ်ကွၢ်, ယွၤအပှၤကညီတဂၤဟဲထီၣ်ဝဲလၢ ဟဲထီၣ်လၢယွၤအကလုၢ်ကထါ လၢယူဒၤဆူဘ့းသ့လးအပူၤလီၤ. အဝဲကီၢ်ယူဒၤန့ၣ် စီၤရဃၤဘၣ်, အဝဲဟဲထီၣ်ဆူစီၤယၤရဘၣ် ဒီးစီၤယၤရဘၣ်ဆၢထၢၣ်ဝဲလၢတၢ်လုၢ်လီၢ်အဃၢၤ ဒ်သိးကဆိၣ်က့ၤတၢ်နၢမူလီၤ. အဝဲစီၤယၤရဘၣ်န့ၣ် အံၣ်စရ့လးအဒူၣ် 10 အစီၤပၤန့ၣ် အဝဲဒၣ်ဘှီထီၣ်ဝဲဒၣ်တၢ်ဂီၤတၢ်ဖီၣ် ဒ်သိးပှၤသုတလဲၤဘါတၢ်လၢ ယရူၤၡလ့ၣ်အပူၤဒီးပိာ်ထွဲက့ၤစီၤရဃၤဘၣ်အခံတဂ့ၤ ဒီးအဝဲဒၣ်မၤတၢ်လုၢ်အခဲလၢာ်, ဒီးကိးထီၣ်ဝဲထီဒါတၢ်လုၢ်လီၢ်လၢ ယွၤအကလုၢ်ကထါဒီးစံးဝဲဒၣ်, တၢ်လုၢ်လီၢ်ဧၢ, တၢ်လုၢ်လီၢ်ဧၢ, ယွၤစံးဝဲဒၣ်, ကွၢ်ကွၢ်, ဖိသၣ်တဂၤကအိၣ်ဖျဲၣ်ဝဲလၢ စီၤဒၤဝံးအဟံၣ်, အမံၤမ့ၢ် ယိၤၡံယၤ, ဒီးကလုၢ်တၢ်အလီၢ်ထီၣ်ထီ အပှၤလုၢ်တၢ်အဒိၣ်တဖၣ်လၢနဖီခိၣ်, ပှၤလၢအဆိၣ်က့ၤတၢ်နၢမူလၢနဖီခိၣ်, ဒီးမ့ၣ်အူကအီၣ် ပှၤကညီအဃံအကွဲလၢအဖီခိၣ်လီၤ. အခီပညီန့ၣ် ဖိသၣ်ဝဲန့ၣ်ကအိၣ်ဒီးအဝဲန့ၣ်န့ၣ် ကမၤသံကွံာ်ဝဲဒၣ် အခီပညီ ဝံအဘျၣ်သရၣ်အဘျၣ်သ့ၣ်တဖၣ်, အဝဲန့ၣ် အဃံအကွဲန့ၣ်န့ၣ် ကမၤသံဝဲဒၣ်. ဒီးတၢ်လၢမုၢ်တနံၤန့ၣ် ဟ့ၣ်လီၤတၢ်ပနီၣ်ဒီးစံးဝဲဒၣ်, အံၤမ့ၢ်တၢ်ပနီၣ် လၢယွၤကတိၤတၢ်, ကွၢ်ကွၢ်, တၢ်လုၢ်လီၢ်ကသ့ၣ်ဖး, ဒီးဖၣ်ဆါလၢအအိၣ်လၢအဖီခိၣ်ကဘၣ်တၢ်လီၤကွံာ်အသးလီၤ. ဒီးတုၤစီၤယၤရဘၣ်နၢ်ဟူယွၤအပှၤကညီအတၢ်ကတိၤ လၢအကိးထီဒါတၢ်လုၢ်လီၢ်လၢဘ့းသ့လးအပူၤန့ၣ်, ဒီးတၢ်မၤအသးလၢအယူာ်ထီၣ်အစု လၢတၢ်လုၢ်လီၢ်အဃၢၤဒီးစံးဝဲ, ဖီၣ်ဃာ်အီၤတက့ၢ်. အခီပညီန့ၣ် မၢစီၤယၤရဘၣ်မၢပှၤဖီၣ်ဝဲဒၣ် ယွၤအပှၤကညီတဂၤန့ၣ် ဖီၣ်ဃာ်အီၤတက့ၢ်. ဒီးအစုယူာ်ထီၣ်ထီဒါအီၤန့ၣ် ဃ့ထီကွံာ်, ဒီးယာ်လီၤက့ၤအသးတသ့ဘၣ်. ဒီးတၢ်လုၢ်လီၢ်န့ၣ်သ့ၣ်ဖး, ဒီးဖၣ်ဆါဘၣ်ဂာ်လီၤကွံာ်အသးလၢတၢ်လုၢ်လီၢ်အဖီခိၣ်, ဒ်တၢ်ပနီၣ်လၢယွၤအပှၤကညီဟ့ၣ်ဝဲ လၢယွၤအကလုၢ်အသိးန့ၣ်လီၤ. ဒီးစီၤပၤစံးဆၢယွၤအပှၤကညီဒီးစံးဝဲဒၣ်, ဃ့ကညးတၢ်လၢယွၤနကစၢ်အမဲာ်ညါ, ဒီးဘါထုကဖၣ်န့ၢ်ယဂီၢ် ဒ်သိးယကန့ၢ်က့ၤအစုတက့ၢ်. ဒီးယွၤအပှၤကညီဃ့ကညးယွၤ, ဒီးစီၤပၤန့ၣ်န့ၢ်က့ၤအစုဒီးကဲထီၣ်ဝဲဒ်လီၢ်လီၢ်လီၤ. ဒီးစီၤပၤစံးဘၣ်ယွၤအပှၤကညီ, ဟဲလီၤယၤဆူယဟံၣ်, ဒီးဒုးဆူၣ်ထီၣ်နသးတက့ၢ်, ဒီးယကဟ့ၣ်လီၤနၤလၢတၢ်လီၤ. ဒီးယွၤအပှၤကညီန့ၣ်စံးလၢစီၤပၤန့ၣ်, နမ့ၢ်ဟ့ၣ်လီၤယၤနဟံၣ်တဝာ်ညါဒီး, ယတလဲၤနုာ်ဘၣ်ဒီးနၤဘၣ်, ယတအီၣ်ကိၣ်ဒီးယတအီဘၣ်ထံလၢတၢ်အလီၢ်အံၤဘၣ်. အဂ့ၢ်ဒ်အံၤ, ယွၤအကလုၢ်မၤလိာ်ယၤဒ်န့ၣ်အသိး, ဒီးစံးဝဲဒၣ်, အီၣ်ကိၣ်တဂ့ၤ, အီထံတဂ့ၤ, ဒီးက့ၤကဒါက့ၤလၢကျဲလၢနဟဲန့ၣ်တဂ့ၤ, ဒီးက့ၤက့ၤဝဲလၢကျဲတဘိဒၣ်, ဒီးတမ့ၢ်ဘၣ်ကျဲလၢအဟဲဆူဘ့းသ့လးဘၣ်. အခီပညီ ယွၤအပှၤကညီလၢယူဒၤတဂၤန့ၣ် အဝဲလဲၤဟ့ၣ်ပလီၢ်ဝဲဒၣ် အံၣ်စရ့လးအစီၤပၤ လၢအလုၢ်ထီၣ်ပာ်ထီၣ်တၢ်ဒီး အဝဲပှၤမၢအဖီၣ်ဒီး အဝဲဒၣ်အစုဃ့ထီ, ဒီးယွၤအပှၤကညီတဂၤန့ၣ် အဝဲဒၣ်ဘၣ်ဘါထုကဖၣ်န့ၢ်တၢ် ဘၣ်ဃ့ကညးအံၤတၢ် ဒီးအစုန့ၣ်ဂ့ၤဝဲဒၣ်, ဒီးစီၤယၤရဘၣ်န့ၣ် သးကဟ့ၣ်အီၤတၢ်ဟ့ၣ်သ့ၣ်တဖၣ်ဒီး အဝဲတလဲၤဒီးအီၣ်တၢ်ဘၣ်, ဒီးက့ၤက့ၤဝဲလၢကျဲအဂၤတဘိလီၤ. အခီပညီန့ၣ် စီၤပၤတဂၤန့ၣ် အစုဃ့ထီန့ၣ် ဘျါက့ၤဝဲဒၣ်လဲာ်န့ၣ်န့ၣ် အဝဲဒၣ်န့ၣ် တပီၢ်ယၢ်လီၤက့ၤအသးဘၣ်အံၤန့ၣ်လီၤ. တၢ်မၤလိခံမံၤတမံၤန့ၣ်မ့ၢ်ဝဲဒၣ် ဝံသးပှၢ် လဲၤလီၤန့ၢ်တၢ် ယွၤပှၤကညီပိာ်သပှၢ်, အဆၢဖိ 11 ပလၢ 16 လီၤ. အဝဲန့ၣ်န့ၣ် ယွၤပှၤကညီတဂၤန့ၣ် အဝဲဒၣ်စံၣ်က့ၤဝဲဒၣ်ကဲအဂၤတဘိ ဒီးဖဲန့ၣ်အခါန့ၣ် ဘ့းသ့လး အဝဲန့ၣ်ဝံသးပှၢ်တဂၤန့ၣ် အိၣ်ဒီးအဖိ အဖိယဲန့ၣ်န့ၣ် အတၢ်ဟဲတဲအီၤလၢတၢ်မၤအသးအဂ့ၢ်, ဒီးဝံသးပှၢ်န့ၣ်မၢအဖိယဲန့ၣ်န့ၣ် ဂီၤကၢ်န့ၢ်အီၤကသ့ၣ်ယီၤဒီး အဝဲလဲၤလူၤဝဲဒၣ် အခီပညီယွၤပှၤကညီထံၣ်ဝဲဒီးအဝဲဒၣ်က့ကွဲဒီးဒုးအီၣ်ဒုးအီဝဲ, ဒ်န့ၣ်အသိးဒီးဝံ ယွၤပှၤကညီန့ၣ်အီၣ်တၢ်, ဒီးအဝဲဒၣ်အီၣ်တၢ်ဒီးမ့ၢ်လၢအလုၢ်သ့ၣ်ခါပတာ် ကစၢ်ယွၤအတၢ်မၤလိာ်လၢတဘၣ်အီၣ်တၢ်အီတၢ်ဘၣ်ဒီး အဝဲစ့ခ့ခါဆၢကတီၢ်န့ၣ်န့ၣ် ခ့ယုၢ်တဒုန့ၣ်အ့ၣ်သံကွံာ်အီၤလီၤ. ဒီးဝံသးပှၢ်န့ၣ် ဟဲက့ၤစိာ်က့ၤအီၤဒီးခူၣ်လီၤလၢအသွၣ်ခိၣ်ဒၣ်ဝဲအပူၤ, ဒီးတဲတ့ၢ်အဖိအလံၤလၢအဝဲမ့ၢ်သံန့ၣ် ကဘၣ်တၢ်ပာ်အဃံ ဖဲအဝဲယွၤပှၤကညီတဂၤအဃံအကပၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 11, 19 လီၤ. ဒီးဝံသးပှၢ်တဂၤအိၣ်ဝဲဆိးဝဲလၢဘ့ၤသ့လးအပူၤလီၤ. ဘ့ၤသ့လးအပူၤဝဲန့ၣ် အဝဲဒၣ်မ့ၢ်ဒၣ် ကီၢ်တဘ့ၣ်လၢအဘါထီၣ်, တၢ်လီၢ်တၢ်ကျဲလၢအဘါထီၣ် တၢ်ဂီၤတၢ်ဖီၣ်လီၤ. ဝံသးပှၢ်ဒ်ဒီး မ့ၢ်ဝံတဂၤလၢအခီပညီန့ၣ် ဒူမနဲညါလီၤ. ဘ့ၤသ့လးအပူၤအဖိခွါတဖၣ်အဲၣ်ဒိးစံးဘၣ်အီၤလၢ ကယဲၢ်တၢ်မၤအသး, တၢ်မၤလၢယွၤအပှၤကညီမၤဝဲလၢမုၢ်တနံၤန့ၣ်လၢဘ့ၤသ့လးအပူၤလီၤ. တၢ်ကတိၤလၢအစံးလၢစီၤပၤန့ၣ် စံၣ်တဲၤတဲလီၤက့ၤစ့ၢ်ကီးအပၢ်လီၤ. ဒီးအပၢ်စံးဘၣ်အီၤ, လဲၤဝဲကျဲမနုၤလဲၣ်. ဒီးအဖိခွါတဖၣ်ထံၣ်ဘၣ်ကျဲလၢယွၤအပှၤကညီလၢအဟဲဝဲလၢယူဒၤတဂၤန့ၣ် လဲၤတၢ်လီၤ. ဒီးစံးဘၣ်အဖိခွါတဖၣ်န့ၣ်, ဂီၤကၢ်ကသ့ၣ်ယီၤတက့ၢ်. ဒီးအဝဲသ့ၣ်ဂီၤကၢ်ကသ့ၣ်ယီၤလၢအဂီၢ်, ဒီးဒိးဝဲလီၤ. ဒီးလူၤပိာ်ယွၤအပှၤကညီအခံ, ဒီးထံၣ်ဘၣ်အီၤ, ဒီးဆ့ၣ်နီၤလၢသ့ၣ်တဖၣ်အဖီလာ်, ဒီးစံးဘၣ်အီၤ, နမ့ၢ်ယွၤအပှၤကညီလၢအဟဲလၢယူဒၤစ့ၢ်ကီး. စံးဝဲဒၣ်ယၤလီၤ. ဒီးစံးဘၣ်အီၤ, ဟဲဒီးယၤဆူယဟံၣ်, ဒီးအီၣ်ကိၣ်တက့ၢ်. ဒီးစံးဝဲဒၣ်, ယက့ၤဒီးနၤ, ဒီးယလဲၤနုာ်ဒီးနၤတသ့ဘၣ်. ဒီးယတအီၣ်ဘၣ်ကိၣ်, ဒီးယတအီဘၣ်ထံဒီးနၤလၢအလီၢ်အံၤဘၣ်. အဂ့ၢ်ဒ်အံၤ, တၢ်စံးဘၣ်ယၤလၢယွၤအကလုၢ်, နတဘၣ်အီၣ်ကိၣ်, ဒီးနတဘၣ်အီထံဖဲန့ၣ်ဘၣ်, ဒီးနတဘၣ်ဃၣ်ဃီၤဒ်သိးနကပိာ်ကျဲလၢနဟဲန့ၣ်ဘၣ်. ဒီးစံးဘၣ်အီၤ, ယဲဒၣ်အံၤ ယမ့ၢ်ဝံစ့ၢ်ကီးဒ်နၤအသိး, ဒီးကလုာ်တဂၤကတိၤတၢ်ဒီးယၤ လၢယွၤအကလုၢ်, ဒီးစံးဝဲဒၣ်, ဟဲစိာ်အီၤဆူနဟံၣ်, ဒ်သိးအကအီၣ်ကိၣ်ဒီးအီထံတက့ၢ်. ဒီးကတိၤကဘျံးကဘျၣ်တၢ်ဒီးအီၤလီၤ. အဝဲဒၣ်က့ၤဒီးအီၤ, ဒီးအီၣ်ကိၣ်လၢအဟံၣ်ပူၤ, ဒီးအီထံလီၤ. အဃိသတးန့ၣ်န့ၣ်ဒီး ဝံသးပှၢ်စ့ၢ်ကီးန့ၣ်ဒီး အဝဲဒၣ်လဲၤလီန့ၢ်ဝဲဒၣ် ယွၤအပှၤကညီတဂၤအတၢ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် တစူၢ်ယွၤလုၢ်အီၣ်အီဝဲ ခ့ယုၢ်အ့ၣ်သံအီၤလၢကျဲအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 20 ဒီး 23 လီၤ. မ့ၢ်လၢဝံသးပှၢ်တဂၤန့ၣ် တဲလၢကလုာ်ကတိၤတၢ်ဒီးယၤလၢယွၤအကလုၢ်, ပှၤနဘၣ်ဟဲပိာ်ယခံ နဘၣ်အီၣ်ကိၣ်အီကိၣ်ဒီးလီန့ၢ်တၢ်လၢတၢ်ကဘျံးကဘျၣ်အပူၤန့ၣ်လီၤ. အဃိသတးယွၤအပှၤကညီတဂၤလဲၤပိာ်အခံန့ၣ်လီၤ. အဆၢဖိ 20 ပလၢ 30 လီၤ. အဆၢဖိ 20 ပလၢ 30 န့ၣ် စံးဝဲဒၣ်, ဒီးလၢပှၤတဖၣ်ဆ့ၣ်နီၤလၢစီၢ်နီၤခိၣ်အဃၢၤအဖၢမုၢ်ဒီးတၢ်မၤအသးလၢယွၤအကလုၢ်ဘၣ်ဝံလၢအဟဲက့ၤစိာ်အီၤဒီးကိးထီၣ်ဝဲဆူယွၤအပှၤကညီလၢအဟဲဆူယူဒၤဒီးစံးဝဲဒၣ်, ယွၤစံးဒ်အံၤ, မ့ၢ်နပူထီၣ်ယွၤအထးခိၣ် ဒီးတတိၢ်န့ၢ်ဘၣ်တၢ်မၤလိာ်လၢယွၤကစၢ်မၤလိာ်နၤဒီး ဟဲက့ၤကဒါက့ၤ, ဒီးအီၣ်ကိၣ်ဒီးအီထံလၢအလီၢ်ဖဲအစံးဘၣ်နၤ အီၣ်ကိၣ်တဂ့ၤ အီထံတဂ့ၤန့ၣ်ဒီး နစိာ်တဟဲဘၣ်ဆူနပၢ်သွၣ်ခိၣ်ပူၤဘၣ်. ဒီးလၢအီၣ်ကိၣ်အလီၢ်ခံ, ဒီးလၢအီထံအလီၢ်ခံန့ၣ် တၢ်မၤအသးလၢအဝဲဒၣ်ဂီၤကၢ်အကသ့ၣ်ယီၤ လၢဝံလၢအဟဲက့ၤစိာ်အီၤတဂၤအဂီၢ်န့ၣ်လီၤ. ဒီးလဲၤဝဲဒီးခ့ယုၢ်ဘၣ်သဃိာ်အီၤလၢကျဲပူၤ, ဒီးမၤသံအီၤ, ဒီးအစိာ်အိၣ်ကွံာ်အသးဖဲကျဲပူၤ, ဒီးကသ့ၣ်ယီၤဆၢထၢၣ်လၢအဃၢၤ, ဒီးခ့ယုၢ်န့ၣ်ဆၢထၢၣ်ဝဲလၢအစိာ်အဃၢၤစ့ၢ်ကီးလီၤ. ဒီးကွၢ်ကွၢ်, ပှၤကညီလဲၤပူၤကွံာ်ဒီးထံၣ်ဘၣ်အစိာ် အိၣ်ကွံာ်တ့ၢ်အသးဖဲန့ၣ်လၢကျဲပူၤ, ဒီးခ့ယုၢ်ဆၢထၢၣ်လၢအဃၢၤ, ဒီးဟဲစံးဘၣ်တဲဘၣ်ဝဲဖဲဝ့ၢ်ပူၤ ဖဲဝံသးပှၢ်အိၣ်ဝဲဆိးဝဲလၢအပူၤလီၤ. ဒီးဝံလၢအဟဲက့ၤစိာ်လၢကျဲန့ၣ် နၢ်ဟူဝဲဒီးစံးဝဲဒၣ်, မ့ၢ်လၢယွၤအပှၤကညီလၢအပူထီၣ်ယွၤအထးခိၣ်, ဒီးဟ့ၣ်လီၤကွံာ်အီၤလၢခ့ယုၢ်အ့ၣ်ဖီကွံာ်အီၤ, ဒီးမၤသံအီၤဒ်ယွၤအကလုၢ်အတၢ်ကတိၤဒီးအီၤအသိးန့ၣ်လီၤ. ဒီးကတိၤတၢ်ဒီးအဖိခွါတဖၣ်ဒီးစံးဝဲဒၣ်, ဂီၤကၢ်ကသ့ၣ်ယီၤတက့ၢ်. အဝဲသ့ၣ်ဂီၤကၢ်ဝဲလီၤ. ဒီးလဲၤဒီးထံၣ်န့ၢ်အစိာ် အိၣ်ကွံာ်တ့ၢ်အသးလၢကျဲပူၤ, ဒီးကသ့ၣ်ယီၤဒီးခ့ယုၢ်ဆၢထၢၣ်ဝဲလၢအစိာ်အဃၢၤ, ဒီးခ့ယုၢ်တအီၣ်ဘၣ်အစိာ်, ဒီးတအ့ၣ်ဖီဘၣ်ကသ့ၣ်ယီၤဘၣ်. ဒီးဝံတဂၤန့ၣ် ဟံးန့ၢ်ယွၤပှၤကညီအစိာ်ဒီးပာ်ဝဲလၢကသ့ၣ်ယီၤအလိၤ, ဒီးဟဲက့ၤစိာ်ဝဲဒီးဝံသးပှၢ်ဟဲက့ၤစိာ်ဆူဝ့ၢ်ပူၤ, ဒ်သိးအကဟီၣ်ဝဲဒီးခူၣ်လီၤကွံာ်အီၤလီၤ. ဒီးပာ်အစိာ်လၢအသွၣ်ခိၣ်ဒၣ်ဝဲအပူၤ, ဒီးဒဲလီၤအသးနါပှၢ်လၢအဖီခိၣ်ဒီးစံးဝဲဒၣ်, အၣ်လါ အၣ်လါ ယဒီပုၢ်ဝဲၢ်ဧၢ, လၢအခူၣ်လီၤကွံာ်အီၤ အလီၢ်ခံန့ၣ် တၢ်မၤအသးလၢကတိၤတၢ်ဒီးအဖိခွါတဖၣ်ဒီးစံးဘၣ်အီၤ, တုၤယသံဒီးခူၣ်လီၤကွံာ်ယၤလၢတၢ်သွၣ်ခိၣ်အပူၤ ဖဲယွၤအပှၤကညီအိၣ်ခူၣ်လီၤအသးလၢအပူၤန့ၣ်တက့ၢ်. ပာ်ယဃံလၢအဃံအဃၢၤန့ၣ်တက့ၢ်. အဂ့ၢ်ဒ်အံၤ, တၢ်ကတိၤလၢအကိးထီၣ်ယွၤအကလုၢ်ကထါ တၢ်လုၢ်လီၢ်လၢဘ့းသ့လးအပူၤ, ဒီးထီဒါဟံၣ်လၢတၢ်အလီၢ်ထီၣ်ထီခဲလၢာ်လၢအိၣ်ဝဲလၢ ၡၤမရံအဝ့ၢ်အပူၤန့ၣ် ကလၢထီၣ်ပှဲၤထီၣ်သပှၢ်တၢၢ်လီၤ. ဝံတဂၤန့ၣ် အဝဲတဲဒၣ်လၢယိၤၡံယၤန့ၣ်လီၤ. စီၤပၤစီၤယိၤၡံယၤ တၢ်ဝဲဆၢန့ၣ် တၢ်ကမၤအသးလၢထီၣ်ပှဲၤထီၣ်လီၤ. ဝံတဂၤန့ၣ် အိၣ်ဒီးတၢ်မ့ၢ်တၢ်တီ တၢ်ကတိၤသ့ၣ်တဖၣ် ဘၣ်ဆၣ်က့န့ၣ် အဝဲပၢၢ်လီၤက့ၤအသးတန့ၢ်ဘၣ်, ဒီးအီၣ်သကိးအီသကိးတၢ်ဒီးဘၣ်တၢ်မၤသံအီၤ, ဒီးဘၣ်တၢ်ခူၣ်လီၤကွံာ်အီၤအံၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် ဆှုဃ့ဘျါက့ၤဝဲဘၣ်ဆၣ် ဒဲးဘးအကျဲ ပိာ်ရၤဘၣ်. အခီပညီ စီၤရၤဘၣ်န့ၣ် အဝဲဒၣ်ယူာ်ထီၣ်အစုဒ်သိးဒီး ပှၤကဖီၣ်ဝဲဒၣ် ယွၤအပှၤကညီတခါန့ၣ် အစုဃ့ထီ, အစုဃ့ထီ, ဒီးအဝဲဒၣ်ဘျါက့ၤဝဲသ့ၣ်ညါဝဲ ဘၣ်ဆၣ်က့န့ၣ်ဒီး စီၤရၤဘၣ်တဂၤန့ၣ် ပိာ်ဒၣ်တၢ်အၢအကျဲ တၢ်ဒဲးဘးအကျဲအံၤန့ၣ်လီၤ. ဆၢဖိ 33, 34 လီၤ. တၢ်တမံၤအလီၢ်ခံန့ၣ် စီၤရၤဘၣ်တဟဲက့ၤကဒါက့ၤလၢအကျဲအၢဘၣ်, ဒီးပာ်က့ၤပှၤလၢပှၤဂီၢ်မုၢ်အကျါ လၢပှၤလၢအလီၢ်ထီၣ်ထီအပှၤလုၢ်တၢ်အဒိၣ်လီၤ. ဒီးဖဲဒၣ်ပှၤလၢအဘၣ်အသးန့ၣ် ပာ်ဝဲဒ်သိးအကဲထီၣ်အလီၢ်ထီၣ်ထီအပှၤလုၢ်တၢ်အဒိၣ်လီၤ. ဒီးတၢ်တမံၤအံၤ ကဲထီၣ်တၢ်ဒဲးဘးလၢစီၤရၤဘၣ်အဟံၣ်အဂီၢ် တုၤအဒိးတဲာ်ကွံာ်အီၤ, ဒီးမၤဟးဂီၤကွံာ်အီၤလၢဟီၣ်ခိၣ်ချၢလီၤ. အဃိသတးန့ၣ် ကစၢ်ယွၤဒိးတဲာ်ကွံာ် ကစၢ်ယွၤမၤဟးဂီၤကွံာ်အီၤ မ့ၢ်လၢအဝဲဒၣ်ပိာ်ထွဲတၢ်အၢအကျဲ, ဒီးကစၢ်ယွၤအကျဲန့ၣ်သ့ၣ်ညါ တၢ်လီၤလုၢ်လီၤလးမၤအသး, ဒီးအဃိဘၣ်ဆၣ်က့န့ၣ်ဒီး တပာ်တ့ၢ်ဝဲဒၣ်ဘၣ်န့ၣ်လီၤ. အဃိသတးဒီး ကျဲအၢကျဲသီအခံသ့ၣ်တဖၣ် မ်ပသုတပိာ်ထွဲတဂ့ၤ, ဒီးပကဟဲက့ၤဆူကစၢ်ယွၤအအိၣ်အံၤန့ၣ်တက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပာ်သးဘိယွၤဧၢ, တၢ်လၢတၢ်ပှဲၤတအိၣ်ဒီးပှၤဘၣ်. စီၤပၤဒီးကစၢ်ဒၣ်ဝဲ လၢအစိကမီၤ ဒီးကမၤန့ၢ်က့ၤပှၤဂီၢ်မုၢ်အဂီၢ်န့ၣ် လုၢ်ထီၣ်ပာ်ထီၣ်တ့တၢ်ဂီၤ ဂီၤဖံးဖိအဂီၢ်သ့ၣ်တဖၣ်, ဒီးဒ်န့ၣ်အသိးန့ၣ်ဒီး ယွၤအဝံသ့ၣ်တဖၣ်စ့ၢ်ကီးအိၣ်ဒီး တၢ်ကလုၢ်လၢအတတီသ့ၣ်တဖၣ် ဒီးတၢ်ကဘျံးကဘျၣ်သ့ၣ်တဖၣ် ဒီးပိာ်ထွဲယွၤအတၢ်မၤလိာ်အခံ တနီၤတဝာ်ထီၣ်ဘး ဒီးတနီၤတဝာ်တထီၣ်ဘး ဒီးတုၤဆူကျဲအၢကျဲသီအပူၤလီၤ. လၢတၢ်န့ၣ်အဃိကစၢ်ယွၤဧၢ, မုၢ်မဆါတနံၤကစၢ်ယွၤဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ် ဒ်သိးဒီးပကအိၣ်မူလၢတၢ်ဘၣ်ကစၢ်ယွၤအသး, တၢ်ဆီၣ်လီၤအသး, တၢ်စူၢ်တၢ်နာ်ကစၢ်ယွၤ, ဒီးတၢ်ပိာ်ထွဲကစၢ်ယွၤအကျဲ, ဒီးပဃၣ်ကွံာ်ပသးဆူတၢ်, ပဃၣ်ကွံာ်ပသးလၢတၢ်အၢတၢ်သီအကျဲ, ဒီးပကဟဲက့ၤဆူကစၢ်အဂီၢ်ထံးမဲာ်ညါ ကိးဒံကိးနီၢ်ဂၤဒဲး အိၣ်ဒီးတၢ်ပီၢ်ယၢ်လီၤက့ၤပသးကသ့ဒၣ်ဝဲန့ၣ် မၤစၢၤက့ၤပှၤ, ဒီးကစၢ်ဧၢ, မုၢ်မဆါတနံၤ ပလိၣ်ဘၣ်ကစၢ်ယွၤတၢ်မၤစၢၤလၢကစၢ်ယွၤကမၤဘျါက့ၤ ပထံပကီၢ်သ့ၣ်အံၤလီၤ. အိၣ်ဒီးတၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး, ဒီးတၢ်မၤသံမၤဂီၤသ့ၣ်တဖၣ်, ဒီးကျိသၣ်မျိာ်သၣ် ဒီးတၢ်ဂာ်သွံၣ်ဂာ်စီၤ တၢ်အၢတၢ်သီအက့ၢ်အဂီၤသ့ၣ်တဖၣ်လၢအိၣ်သူၣ်လီၤအသး လၢနံၣ်ဧိၤလါဧိၤသ့ၣ်တဖၣ်အံၤအပူၤန့ၣ် အခဲအံၤသူထီၣ်သၣ်ထီၣ်လံ. တၢ်အၢတၢ်သီ တၢ်နးတၢ်ဖှီၣ် တၢ်ကီတၢ်ခဲ တၢ်ကိၢ်တၢ်ဂီၤသ့ၣ်တဖၣ် လၢတၢ်တပာ်ဒိၣ်ကစၢ်ယွၤဒီးတၢ်ပာ်ဒိၣ်လီၤက့ၤထဲပသးဒၣ်ပဝဲ, ဒီးပသုးမုၢ်သံၣ်ဘိသ့ၣ်တဖၣ်, ဒီးခဲအံၤန့ၣ် တၢ်အၢတၢ်သီသ့ၣ်တဖၣ်အိၣ်ထီၣ်အဃိသတး ကစၢ်ဧၢ, ဃ့ဒီးသးညီလၢနၤ လၢတၢ်တီတၢ်လိၤ တၢ်စီတၢ်ဆှံကစၢ်ယွၤအကျဲ, တၢ်ဆိၣ်ဂ့ၤဆိၣ်ဝါအကျဲသ့ၣ်တဖၣ် ကအိၣ်ဖျါထီၣ်က့ၤ ဒီးပှၤဂီၢ်မုၢ်ဒီးပှၤထံဖိကီၢ်ဖိသ့ၣ်တဖၣ် ကအိၣ်မုာ်အိၣ်ခုၣ်ဘၣ်က့ၤဒၣ်လၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤက့ၤပှၤလၢခရံာ်ကစၢ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.